ဒီပုၢ်ဝဲၢ် ယဟဲတဲဖဲသုတၢ်ကစီၣ်တခါနီၤ, တၢ်ကစီၣ်တခါဒုး မ့ၢ်တၢ်ကစီၣ်လၢအလီၤသူၣ်အုးသးအုးဒီးအလီၤသးဘၣ်ဒိမ့ၢ်နီၤ. အကဲထီၣ်သးလၢယိၤကီၢ်ပူၤ ကဲထီၣ်သးလၢလါယီၤတကပၤ, ဘျီဒ်န့ၣ် အကဲထီၣ်သးဟီဒ်န့ၣ် ဖဲတလါညါလီၤမ့ၢ်နီၤ, ဖဲ October လါထီၣ် 1 သီ ကဘၣ်လၢဖးဖီမုၢ် 2 နၣ်ရံၣ်န့ၣ် ဝဲနုာ်လီၤလၢ 2 သီလံမ့ၢ်နီၤ. October 2 သီလံ ကဲထီၣ်သးဖဲန့ၣ် မ့ၣ်အူန့ၣ်အီၣ်တၢ်ဖဲ တၢ်ဆၢကတီၢ်ဖဲန့ၣ် ဒီးဟံၣ်ဖိဃီဖိ နွံဂၤန့ၣ် အသံဝဲမ့ၢ်နီၤ. ဒီးဟံၣ်ဖိဃီဖိနွံဂၤလၢအံၤန့ၣ်န့ၣ် အဝဲသ့ၣ်အိၣ်ဝဲဒၣ်ဖဲဟံၣ်တဖျၢၣ်အံၤအပူၤန့ၣ်န့ၣ် ဟံၣ်န့ၣ်ခံကထြၢမ့ၢ်နီၤ. မ့ၢ်လီၤဒ်န့ၣ် တမ့ၢ်ဟံၣ်လၢဒ်သိးလၢ အကဲဝဲတဖျၢၣ်ဒီးအကရၢၢ်တဘ့ၣ် တဖျၢၣ်ဒီးအကရၢၢ်တဘ့ၣ် တမ့ၢ်ဟံၣ်ကကန့ၣ်ဘၣ်, အကဲဟံၣ်လၢဒ်သိးအဆဲးလိာ်သးမ့ၢ်နီၤ. ဒိဒ်သိးလၢအကဲပှၤ ခဲဆိကမိၣ်သုကသ့ၣ်ညါလီၤမ့ၢ်နီၤ, ပှၤတ့ထီၣ်ဟံၣ်န့ၣ် အဆဲးလိာ်သးတဖျၢၣ်တဖျၢၣ်တဖျၢၣ်ဘၣ်ဒ်န့ၣ် အကဲဝဲလၢအဘူးတၢ်လိာ်သးအုးကကန့ၣ်မ့ၢ်နီၤ. ဒီးဖဲလၢမ့ၣ်အူအီၣ်တၢ်ဆၢကတီၢ်န့ၣ် ပှၤလၢ ပှၤမၤလီၤပံာ်မ့ၣ်အူဖိသ့ၣ်တဖၣ်န့ၣ် အဟဲဝဲနီၤ, ပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဟဲဝဲ, ဒီးဟဲမၤပံာ်ဝဲဒၣ်မ့ၣ်အူ, ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ် အလဲၤထီၣ်ဝဲဒၣ်လၢဟံၣ်ဖီခိၣ်တကထြၢမ့ၢ်နီၤ. ဒီးဖဲန့ၣ်အထံၣ်ဝဲဒၣ်လၢ အမိၢ်တဂၤန့ၣ်မ့ၢ်နီၤ, အမိၢ်တဂၤန့ၣ် အဝဲဖီၣ်ဟုဝဲဒၣ်အဖိတနံၣ်ဖိတဂၤမ့ၢ်နီၤ, ဒီးအသံဝဲဖဲန့ၣ်လီၤမ့ၢ်နီၤ. အလီၢ်ဂၤဒ်သိးအမိၢ်တဂၤအံၤန့ၣ်န့ၣ် ဒီသဒၢဝဲဒၣ်အဖိလၢလီၢ်ခံကတၢၢ်မ့ၢ်နီၤ. ဒ်သိးလၢဖိသၣ်ဖိတဂၤန့ၣ် မ့ၣ်အူသုတအီၣ်တဂ့ၤအဂီၢ်ဒီး ဒ်သိးလၢအသုတနၢဘၣ်မ့ၣ်အူလုၢ်တဂ့ၤအဂီၢ်န့ၣ် အမိၢ်န့ၣ်ဖီၣ်ဟုအီၤ ဘၣ်ဒ်န့ၣ် အမိၢ်န့ၣ်ပာ်အီၤလၢအဟုလၢ်ကန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ဟီဒ်န့ၣ် လၢလီၢ်ခံကတၢၢ်ဘျီဒ်န့ၣ် ဟံၣ်ဖိဃီဖိနွံဂၤလၢာ်န့ၣ် အသံဝဲမ့ၢ်နီၤ. ဒီးမ့ၣ်အူအီၣ်တၢ်န့ၣ်န့ၣ် အအီၣ်ဆိကတၢၢ်ဝဲဟံၣ်တဖျၢၣ်ဃီလၢ မ့ၢ်ကဟံၣ်ဖိဃီဖိနွံဂၤန့ၣ်အဟံၣ် ဘၣ်ဒ်န့ၣ် လၢခံဘၣ်ဒ်န့ၣ် လၢဟံၣ်လၢကပၤ အဘူးတၢ်လိာ်သးလၢကပၤခံဖျၢၣ်သနာ်က့န့ၣ် မ့ၣ်အူအီၣ်ဝဲခဲလၢာ်ခဲဆ့န့ၣ် ခီပညီန့ၣ် မ့ၣ်အူအီၣ်ဝဲဒၣ်သၢဖျၢၣ်ကန့ၣ်မ့ၢ်နီၤ. ဒီးအါတက့ၢ်လၢဟံၣ်ဖိဃီဖိ တၢးခါသၢဖျၢၣ်လၢာ်န့ၣ် ကဲဝဲဒၣ်သထ့ တမ့ၢ်ပှၤမုၢ်ဆ့ၣ်မုၢ်ဂီၤမ့ၢ်နီၤ. အါတက့ၢ်လၢအကဲဝဲဒၣ် သထ့မ့ၢ်နီၤ. ဒီးဟံၣ်တဖျၢၣ်ဃီလၢမ့ၢ်ကမ့ၣ်အူအီၣ်တၢ်တဖျၢၣ်န့ၣ်ဟီဒ်န့ၣ်န့ၣ် ဟံၣ်ဖိဃီဖိနွံဂၤလၢာ်ဒုးအသံလံမ့ၢ်နီၤ. ဒီးဖဲလၢအကပၤတဖျၢၣ်န့ၣ်န့ၣ် အကဲသထ့အဟံၣ်တဖျၢၣ်န့ၣ်န့ၣ် ပှၤလၢအမၤစၢၤတၢ်သ့ၣ်တဖၣ်နၢ်ဟူဝဲဒၣ်လၢ ဟံၣ်ပူၤန့ၣ် ပှၤတဲဒၣ်သုကလုၢ်သီၣ်ကန့ၣ်မ့ၢ်နီၤ. ဒီးဖဲန့ၣ်အဆၢကတီၢ်န့ၣ်က့န့ၣ် ဘၣ်လၢမ့ၣ်အူအီၣ်တၢ်အဆၢအံၤဒိၣ်အဖၢမုၢ်လီၤ. ဘၣ်ဒ်န့ၣ် ပှၤမၤပံာ်ဝဲဒၣ်မ့ၣ်အူသ့ၣ်နာ်က့န့ၣ် အတသံဒံးဘၣ်မ့ၢ်နီၤ. ဖဲန့ၣ်ဘၣ်ဒ်န့ၣ် ပှၤမၤစၢၤတၢ်ဖိသ့ၣ်တဖၣ်န့ၣ် ကနၣ်ထံၣ်ဝဲလီၤဒ်န့ၣ် အလဲၤနုာ်လီၤ လၢဟံၣ်လၢမ့ၢ်ကအဝဲ အဂၤတဖျၢၣ်မ့ၢ်နီၤ, သထ့ဂၤတဖျၢၣ်အိၣ်ဝဲန့ၣ်န့ၣ် အနုာ်လီၤကွၢ်ဝဲထံၣ်ဝဲဒၣ်လၢ ဟံၣ်ဖိဃီဖိသၢဂၤန့ၣ်န့ၣ် အအိၣ်ဝဲဒၣ်လၢဟံၣ်ပူၤမ့ၢ်နီၤ, ခီပညီန့ၣ် အဟးထီၣ်ဝဲတဘူၣ်ဘၣ်, ဟးထီၣ်ဝဲ မ့ၣ်အူအီၣ်တၢ်ဒိၣ်မ့ၢ်နီၤ, ကဲၤဒိၣ်အဃိသတးန့ၣ် ဘၣ်ဒ်န့ၣ် အဟးထီၣ်ဝဲတဘူၣ်အဃိသတးန့ၣ် အဝဲသ့ၣ်လဲၤမၤစၢၤဘၣ်ဝဲဒၣ်ဟံၣ်ဖိဃီဖိသၢဂၤအံၤ ဒီးပှၤကိးဝဲလၢပှၤဟံၣ်ဖိဃီဖိသၢဂၤသ့ၣ်နာ်က့န့ၣ် ခီဖျိအနၢဘၣ်ဝဲဒၣ်မ့ၣ်အူလုၢ် အသဝံသ့ၣ်တဖၣ်ကန့ၣ်အဃိသတးန့ၣ် အကဲဝဲဒၣ်လၢအတၢ်အိၣ်သးသ့ၣ်န့ၣ် အတဂ့ၤက့ဘၣ်. ဒီးမ့ၣ်အူတခါဒ်န့ၣ် အစးထီၣ်အီၣ်တၢ်ဆၢကတီၢ်ဖဲလဲၣ်န့ၣ်နီၤ, အစးထီၣ်အီၣ်တၢ်လၢ မ့ၢ်ကဟံၣ်ဖိဃီဖိနွံဂၤန့ၣ် အအိၣ်ဟံၣ်တဖျၢၣ်န့ၣ်မ့ၢ်နီၤ, အဖီလာ်တကထြၢ ဒီးမ့ၣ်အူအီၣ်တၢ်ဖဲန့ၣ်ဝံၤလီၢ်ခံလီၤဒ်န့ၣ် အဝဲမ့ၣ်အူန့ၣ် အအီၣ်ဆဲးဝဲဒၣ် တၢးလၢကပၤသ့ၣ်တဖၣ်မ့ၢ်နီၤ, ဒ်သိး တၢးအတွဲအဘူးလိာ်သးသ့ၣ်တဖၣ်န့ၣ် အဝဲဆဲးအီၣ်ဝဲကန့ၣ် ဒီးခီဖျိလၢအဝဲသ့ၣ်အိၣ်တၢးန့ၣ် အကဲလၢဘူးတၢ်လိာ်သးလီၤမ့ၢ်နီၤ, တဖျၢၣ်တဖျၢၣ်တဖျၢၣ်န့ၣ် အကဲအဆၢတအိၣ်က့ဘၣ်. ဘၣ်ဒ်န့ၣ် အကဲဝဲဒၣ်ဒ်သိးလၢတမ့ၢ်လၢ ဟံၣ်တဖျၢၣ်ကရၢၢ်တဘ့ၣ်တမ့ၢ်ကန့ၣ်ဘၣ်, အိၣ်ဘူးတၢ်လိာ်သးကန့ၣ်အဃိသတး မ့ၣ်အူအီၣ်ဘၣ်ဒ်န့ၣ် မ့ၣ်အူသ့ၣ်နာ်က့န့ၣ် အကူလိာ်သးနာ်က့န့ၣ် အညီဝဲမ့ၢ်နီၤ. ဝံၤဘျီဒ်န့ၣ်ယါ အကဲဝဲလၢမ့ၣ်အူအီၣ်တၢ်ဆၢကတီၢ်န့ၣ် အဝဲသ့ၣ်နၢ်ဟူစ့ၢ်ကီးဝဲဒၣ်လၢ gas အဘူးသ့ၣ်တဖၣ်န့ၣ် အပိၢ်ဖးသီၣ်ဝဲကဲန့ၣ်မ့ၢ်နီၤ. ဒီးဒ့မုၣ်ဖိတဂၤ အဝဲဒီဘူးဒီတံၢ်လိာ်သးဒီးဟံၣ်ဖိဃီဖိလၢအသံနွံဂၤအံၤမ့ၢ်နီၤ, အဝဲက့ၤတဲပၠးကဒါက့ၤဝဲဒ်လဲၣ်န့ၣ်န့ၣ် ဖဲမုၢ်ဟါလီၤ 9 နၣ်ရံၣ် နၣ်ရံၣ် 10 ဖဲန့ၣ်န့ၣ် အဝဲသ့ၣ်ဟံၣ်ဖိဃီဖိန့ၣ် အတုၤထီၣ်ဝဲဒၣ် barbecue မ့ၢ်နီၤ, barbecue ဒ်ဆိကမိၣ် အါတက့ၢ်သမူသကိးကသ့ၣ်ညါလီၤမ့ၢ်နီၤ, ဒ်သိးလၢ ပှၤမၤလီၤဝဲတၢ်ညၣ်တစဲး တကိးဆံတၢ်တစဲး မတၤတစဲးမ့ၢ်နီၤ, ဘၣ်ဒီးပှၤကးကဒါက့ၤဝဲတၢ်တခါန့ၣ် ဒီးအဝဲသ့ၣ် တုၤထီၣ်ဝဲဒၣ် barbecue အတုၢ်တခါအံၤန့ၣ် အတၢ်န့ၣ်ဝံၤလၢ 12 နၣ်ရံၣ်ညါမ့ၢ်နီၤ. မ့ၢ်လီၤဒ်န့ၣ် အဝဲသ့ၣ်သူဝဲဒၣ် barbecue လၢပှၤကးဝဲတၢ်လီၢ် အစဲးတဖျၢၣ်န့ၣ်န့ၣ် အဝဲသ့ၣ် join ဝဲဒၣ်လၢ gas ဘူးကဲန့ၣ်မ့ၢ်နီၤ. အကဲလၢပှၤကးတၢ် အစဲးတဖျၢၣ်န့ၣ်ဒီး အဝဲဒၣ် gas အဘူးန့ၣ် အတွဲလိာ်သးကဲန့ၣ်မ့ၢ်နီၤ. မ့ၢ်လီၤဒ်န့ၣ် ဒ့မုၣ်ဖိတဂၤအံၤန့ၣ် အတဲဝဲဒၣ်လၢအဝဲသ့ၣ် အမၤတၢ်ဝံၤန့ၣ် ဝံၤလၢဖးဖီမုၢ် 12 နၣ်ရံၣ်ညါမ့ၢ်နီၤ. ဖဲန့ၣ်ဝံၤလီၤ အဝဲသ့ၣ်အမၤဝဲဒၣ်အတုၢ်ဒီးဝဲဒၣ် barbecue သ့ၣ်မတၤသ့ၣ်ဝံၤလၢပျီဘၣ်ဒ်န့ၣ် ဒ့မုၣ်ဖိတဂၤဟီဒုး အတအိၣ်ဖဲဟံၣ်တဖျၢၣ်န့ၣ်ဘၣ်, အိၣ်ဒၣ်လၢအဝဲန့ၣ် အဟဲမၤစၢၤဝဲကဲန့ၣ်မ့ၢ်နီၤ. ဒီးတုၤလၢအတၢ်ဝံၤလီၤဒ်န့ၣ် အဝဲသ့ၣ် ဒ့မုၣ်ဖိန့ၣ် အက့ၤမံဝဲလၢတၢ်လီၢ်အဂၤတတီၤကဲန့ၣ်မ့ၢ်နီၤ. ဒီးဟံၣ်ဖိဃီဖိနွံဂၤအံၤန့ၣ်န့ၣ် လၢအဖီခိၣ်တကထြၢဟီဒုန့ၣ်န့ၣ် အမံဝဲဒၣ်ဃုဂၤ, ဒီးလၢအဖီလာ်တကထြၢဟီဒုန့ၣ် အမံဝဲဒၣ်တဂၤမ့ၢ်နီၤ. ဒီးဒ့မုၣ်ဖိတဂၤန့ၣ် အတဲဝဲဒၣ်လၢဘၣ်သ့ၣ်သ့ၣ်လၢ မ့ၣ်အူန့ၣ်ကစးထီၣ်အီၣ်တၢ်န့ၣ် ကမ့ၢ်ဝဲဒၣ်လၢ တၢ်ကၣ်ဝဲဒၣ် barbecue တခါန့ၣ် မ့ၢ်လီၤဒုန့ၣ် အကဲဝဲဒၣ်လၢ အစဲးလီၤသးဒီး gas မ့ၢ်နီၤ, နာ်က့ဟီဒုကပိၢ်ဖး ကစးထီၣ်အီၣ်ဆိဖဲလဲၣ်တခါလဲၣ်ဟီဒုန့ၣ် အတဲလီၤတံၢ်ဝဲတဘၣ်မ့ၢ်နီၤ. အဝဲန့ၣ်ဟီဒုအိၣ်ဒၣ်လၢဒ့မုၣ်ဖိတဂၤန့ၣ် အက့ၤတဲပၠးအဝဲမ့ၢ်နီၤ. ဘျီန့ၣ်န့ၣ် အဝဲသ့ၣ်အဟံၣ်ဖိဃီဖိန့ၣ် ဖဲလၢမ့ၢ်အူအီၣ်ဒၣ်ဆၢကတီၢ်န့ၣ် အတစံၣ်ပူၤဖျဲးအသးသမူယၤ, အစံၣ်ပူၤဖျဲး, ဘၣ်ဆၣ်သနာ်က့န့ၣ် အဝဲသ့ၣ်ကစံၣ်ထီၣ်ဝဲအဂီၢ်န့ၣ်န့ၣ် တၢ်အကဲလၢဟံၣ်မဲာ်ညါအိၣ်တဆူလီၤမ့ၢ်နီၤ. ဘၣ်မနုၤလဲၣ် အကဲဝဲဟံၣ်ဖီခိၣ်ဟံၣ်ဖီလာ်န့ၣ် အကဲအါတက့ၢ်န့ၣ် ကဟးထီၣ်လၢတၢ်ချၢအဂီၢ်န့ၣ် အကဲအိၣ်ဒၣ်ပဲတြီလၢတၢ်မဲာ်ညါတဘ့ၣ်လီၤယဲန့ၣ်န့ၣ်. လီၤဒုန့ၣ် မ့ၢ်အူသ့ၣ်နာ်က့ စးထီၣ်အီၣ်ဒၣ်န့ၣ် စးထီၣ်အီၣ်ဒၣ်လၢတၢ်ဖီလာ်တကထၢစ့ၢ်ကီးမ့ၢ်နီၤ. ဒီးလၢတၢ်ဖီခိၣ်တကထၢသ့ၣ်နာ်က့န့ၣ်န့ၣ် အကဲဝဲလၢ အဝဲသ့ၣ်ကစံၣ်ထီၣ်အဂီၢ်သ့ၣ်နာ်က့န့ၣ် အပဲတြီတအိၣ်နီတဘ့ၣ်က့ဘၣ်မ့ၢ်နီၤ. ဘျီဒုန့ၣ် လၢလီၢ်ခံကတၢၢ်လီၤ ဟံၣ်ဖိဃီဖိနွံဂၤလၢာ်န့ၣ် အသံဖဲလၢ ဟံၣ်တဖျၢၣ်အံၤအပူၤလီၤမ့ၢ်နီၤ. ဝံၤဘျီဒုန့ၣ် ပှၤလၢအဟဲမၤစၢၤတၢ်သ့ၣ်တဖၣ်မ့ၢ်နီၤ အဝဲသ့ၣ်က့ၤဆဲးကွၢ်ကဒါက့ၤဝဲန့ၣ် ခီဖျိဝဲဒၣ်လၢ ပှၤဟံၣ်ဖိဃီဖိနွံဂၤလၢာ်န့ၣ် အဝဲသ့ၣ်နၢဘၣ်ဝဲဒၣ် မ့ၣ်အူလုၢ်အသဝံမ့ၢ်နီၤ. ဝံၤဘျီန့ၣ် ခီဖျိလၢအနၢဘၣ်ဝဲဒၣ် တၢ်သဝံသ့ၣ်တဖၣ်ဒီး ကသါဝဲတပှဲၤအီၤလၢၤဘၣ်အဃိသတးန့ၣ် အကသါဃံးယဲန့ၣ်မ့ၢ်နီၤ, ကသါတပှဲၤလၢၤဘၣ် ကသါတန့ၢ်လၢၤဘၣ်အဃိသတးန့ၣ် အသံဝဲယဲန့ၣ်မ့ၢ်နီၤ. ဒီးတကးဒံးဘၣ်န့ၣ် အဝဲသ့ၣ်ဟးဃုလိာ်သမံသမိးဝဲမ့ၢ်လၢ မ့ၣ်အူန့ၣ်စးထီၣ်အီၣ်တၢ်ဖဲလဲၣ် ခီဖျိလၢ gas ပိၢ်ဖးအဃိဟီ မ့တမ့ၢ်ဟီဒု ခီဖျိလၢမ့ၣ်အူဆှီးအဃိဟီန့ၣ် အဝဲသ့ၣ်လူၤ ခဲကဲန့ၣ် အဝဲသ့ၣ်သမံသမိးဆဲးကွၢ်ကဒါက့ၤဝဲမ့ၢ်နီၤ. ဒီးဟံၣ်ဖိဃီဖိတဖျၢၣ်အံၤန့ၣ် အဝဲသ့ၣ်အတၢ်ဖံးတၢ်မၤဟီဒုန့ၣ် အိၣ်ဒၣ်လၢ အဖီဝဲဒၣ် တၢ်အီၣ်တၢ်အီဒီးကသူသ့ၣ်မတၤသ့ၣ်ဝံၤဒုန့ၣ် အဖနၢၣ်ဝဲလၢဒ်သိးလၢ တဘိတဘိဝံၤဒုန့ၣ် အလဲၤဆှၢဝဲဒၣ်လၢအကဲဝဲဒၣ် စက်ရုံ ပှၤမၤတၢ်ဖိအအိၣ်ကဲဒ်သိးပှၤ order တၢ်အီၣ်ကဲန့ၣ်မ့ၢ်နီၤ, အဒိ ပှၤဟဲ order ပတၢ်ဝံၤဒု ပမၤန့ၢ်လီၤ ပလဲၤဆှၢကဲန့ၣ်မ့ၢ်နီၤ. ဒီးဟံၣ်ဖိဃီဖိလၢအသံဝဲဒၣ်နွံဂၤအံၤဟီဒုန့ၣ်န့ၣ် ပှၤနီၢ်ဒိၣ်န့ၣ် လွံၢ်ဂၤ ဒီးပှၤဖိသၣ်န့ၣ်သၢဂၤမ့ၢ်နီၤ. ဒီးပှၤဖိသၣ်သၢဂၤအကျါန့ၣ် အသးနံၣ်ဝဲဒၣ် 2 နံၣ်တဂၤ ဒီး 1 နံၣ်ဖိတဂၤမ့ၢ်နီၤ. ဒီးမ့မ့ၢ်လၢပှၤလၢအဘၣ်ဒိဘၣ်ထံးသၢဂၤလၢမ့ၢ်ကပှၤမၤစၢၤတၢ်ဖိသ့ၣ်တဖၣ်လဲၤထုးထီၣ်ဝဲဟီဒုန့ၣ်န့ၣ် ဘၣ်တၢ်ဆှၢအီၤလၢတၢ်ဆါဟံၣ်လၢအဘူးအတံၢ်ဖဲဖဲန့ၣ်မ့ၢ်နီၤ. အဃိသတးန့ၣ် ပသးအုးဃုစ့ၢ်ကီးဒီးဟံၣ်ဖိဃီဖိသ့ၣ်တဖၣ်အံၤလီၤမ့ၢ်နီၤ. ဘၣ်ဃးတၢ်ဂ့ၢ်တၢ်ကျိၤတခါအံၤဒုန့ၣ်န့ၣ် အကဲဝဲမ့ၣ်အူန့ၣ်စးထီၣ်အီၣ်ထီၣ်အခီၣ်ထံးခီၣ်ဘိဖဲလဲၣ်န့ၣ်န့ၣ် ခဲန့ၣ်တၢ်သမံသမိးဝဲအဖၢမုၢ်လီၤ. အစးထီၣ်အီၣ်ခီဖျိလၢ gas ပိၢ်ဖးထီၣ်အဃိဟီဧါ, မ့တမ့ၢ်ဘၣ်ဟီဒုန့ၣ် ခီဖျိလၢမ့ၣ်အူဆှီးအဃိဧါန့ၣ် ခဲန့ၣ်တၢ်သမံသမိးဝဲအဖၢမုၢ်လီၤမ့ၢ်နီၤ, တၢ်မၤကွၢ်ဝဲ တၢ်ဆဲးကွၢ်ဝဲအဖၢမုၢ်လီၤ. ဒီးအဂၤတခါန့ၣ်မ့ၢ်နီၤ လီၤလီၤဆီဆီမ့ၢ်နီၤ, ပမ့ၢ်ဖီအီၣ်တၢ်လၢ gas န့ၣ်ဒု အကဲဝဲပကဘၣ်ပလီၢ်ပသးဒိၣ်ကဲနီၤ သမုသကိးနီၤ. ဒ်သိးလၢလီၤလီၤဆီဆီ gas န့ၣ် တဘျီခီၣ်န့ၣ် ယထံၣ်ဘၣ်မ့ၢ်နီၤ, လၢတနီၤနီၤန့ၣ် အကဲလၢဖီတၢ်ဝံၤန့ၣ် တပ့ၤဝဲဒၣ် gas အခိၣ်ဘၣ် ကဲန့ၣ် တုၤလၢ ပအိၣ်လၢယိၤကီၢ်ဒုန့ၣ်သ့ၣ်ညါတလီၤမ့ၢ်နီၤ, တၢ်ကိၢ်ဒိၣ်ကဲကဲအံၤန့ၣ် တဘျီခီၣ်န့ၣ် အကဲဝဲယံာ်ထီၣ်ယံာ်ထီၣ်ဝံၤန့ၣ် အဝဲန့ၣ်ကဲတၢ်ကိၢ်ဒိၣ်ဝံၤဒု နအိးထီၣ်ဃာ်သဝံ ယံာ်ယံာ်ဘျီဒုန့ၣ် အကဲလၢမ့ၣ်အူအီၣ်ထီၣ်တၢ်သ့မ့ၢ်ဝဲမ့ၢ်နီၤ. အဃိသတးန့ၣ် ယထံၣ်တၢ်ကစီၣ်တခါအဃိသတးန့ၣ် ယအဲၣ်ဒိးဟဲတဲပၠးလၢသမုသကိးဂုၤဂၤသ့ၣ်တဖၣ်အိၣ်လီၤမ့ၢ်နီၤ, အလီၤသးအုးဒိၣ်မးမ့ၢ်နီၤ.